Hello ဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါ October ထီၣ်ဝဲဒၣ် 17 သီနီၤ, 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးသုဒိကနၣ်ဒၣ်တၢ်ကစီၣ်န့ၣ်နီၤ, သုကဲဘျုးလၢသုဂီၢ်အါမးနီၤ, ဘၣ်မနုၤဃိလဲၣ် သုနၢ်ဟူဘၣ်ဝဲဒၣ်တၢ်မၤသးအကလုာ်ကလုာ်သ့ၣ်တဖၣ်နီၤ, အဃိသတးန့ၣ် သုသမူသကိးလၢအကၢၣ်သ့ၣ်တဖၣ်တဲပျါဝဲသ့ၣ်နီၤ. ကလိသုအိၣ်ခီလီန့ၣ် လဲၤဒိကနၣ် Daily Karen News တၢ်ကစီၣ်နီၤ, တဲပျါဝဲသ့ၣ်. Okay ခဲအံၤန့ၣ်နီၤ, အဲၣ်ဒိးဟ့ၣ်ခီဟ့ၣ်နၤဒၣ်တၢ်ကစီၣ်အရ့ဒိၣ်ကလုာ်ကလုာ်လၢထံ ဝဲန့ၣ် international မ့ၢ်နီၤ, ထံကီၢ်အါဘ့ၣ်, ဒီးအဆိကတၢၢ်န့ၣ်နီၤ, ကပာ်ဖျါထီၣ်ဝဲဒၣ်လၢကညီကီၢ်စဲၣ်ပူၤတစဲးနီၤ, ကၠၤအ့စ့ကၠံ မြို့နယ် ဖဲန့ၣ်န့ၣ်နီၤ, အဝဲန့ၣ်တၢ်စးထီၣ်ဆဲးန့ၢ်ဝဲဒၣ်ကသံၣ်ဒီသဒၢလၢပှၤလၢအသးနံၣ် 12 နံၣ်စ့ၢ်အဖီခိၣ်သ့ၣ်တဖၣ်လံနီၤ, ဒီးအဝဲန့ၣ်မ့ၢ်ဝဲဒၣ်အဆိကတၢၢ်တဘျီနီၤ, ဒီးဘၣ်မနုၤဃိလဲၣ်န့ၣ် လၢလါ October, September, sorry, လၢလါ November အပူၤန့ၣ်နီၤ, ကၠိကက့ၤအိးထီၣ်အဃိန့ၣ်နီၤ, အဝဲသ့ၣ်ဆဲးန့ၢ်ဝဲဒၣ်နီၤ, ကၠၤအ့စ့ကၠံ မြို့နယ် ကျိုက်တော်ဘုရားသုံးဆူ နီၤ, ဝ့ၢ်ယီၤတၢ်လီၢ်သ့ၣ်တဖၣ်န့ၣ်နီၤ, ပှၤဆဲးန့ၢ်ဝဲဒၣ်ကသံၣ်ဒီသဒၢလံနီၤ. ဒ်န့ၣ်အသိးလၢကီးတရံးနီၤ, ကီးကရံးဖဲန့ၣ်စ့ၢ်ကီး တၢ်ဒုးတၢ်ယၤအိၣ်ဒံးလီၤ. တနံၤညါအံၤတၢ်ဒုးကဲထီၣ်န့ၣ်နီၤ, ပယီၤသုးသံစ့ၢ်ကီးဝဲဒၣ်တဂၤဒီးဘၣ်ဒိဘၣ်ထံးစ့ၢ်ကီးနီၤ. အဝဲန့ၣ်နီၤ, တၢ်ကစီၣ်အဝဲန့ၣ်ဖုၣ်ကိၣ်လၢကညီကီၢ်စဲၣ်ဒီးထံလီၢ်ကီၢ်ပူၤ, ဒီးခဲအံၤန့ၣ်နီၤ ပအိၣ်ဝဲဒၣ်လၢထံဒိၣ်ကီၢ်လဲၢ်ဝဲအံၤန့ၣ်နီၤ, ပဘၣ်ကွၢ်ဆၢၣ်မဲာ်တၢ်အါမးမ့ၢ်ဧါနီၤ, ပကအုကစွါလၢပကဘၣ်ဟ့ၣ်ဟံၣ်လဲမ့ၣ်အူလဲထံလဲနီၤ, ဒီးပကဘၣ်ဝဲန့ၣ် မၤတၢ်နီၤ, တၢ်ကီတၢ်ခဲနီၤ, ဘၣ်မၤတၢ်န့ၣ်နီၤ, ဆဲးထၢၣ်ဒီနံၤနီၤ, အိၣ်ဘှံးဘၣ်လီၤမုၢ်ဃုနံၤတသီ မုၢ်ဘှံးတသီဒ်န့ၣ်လီၤနီၤ. ဘၣ်ဆၣ်ဒီးနီၤ, ပှၤလၢနီၤ ဟီၣ်ခိၣ်ချၢလၢအဘၣ်ကွၢ်ဆၢၣ်မဲာ်တၢ်နးဒိၣ်န့ၢ်ပှၤန့ၣ်အိၣ်ဒံးနီၤ. အဆိကတၢၢ်န့ၣ်နီၤ, အဝဲန့ၣ်ပှၤလၢ Afghan နီၤ, ထံကီၢ် Afghan ဖဲအံၤန့ၣ်နီၤ, တၢ်ဖှီၣ်တၢ်ယာ်ခဲအံၤန့ၣ်နီၤ, နးထီၣ်ဝဲဒၣ်တုၤဒၣ်လဲာ်လၢပှၤတနီၤန့ၣ် ဘၣ်ဆါအီၣ်ကွံာ်ဝဲဒၣ်အဖိနီၤ, ဘၣ်ဆါအီၣ်ကွံာ်ဝဲဒၣ်အဖိနီၤ. အဃိသတးန့ၣ်နီၤ, ပတၢ်မ့ၢ်နာ်နာ်က့ တနာ်ဝဲဒၣ်ထဲန့ၣ်ဒံးဘၣ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ်နီၤ, ပှၤဟံၣ်ဖိဃီဖိလၢကီၢ် Afghanistan သ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒၣ်တၢ်ကီတၢ်ခဲအါမံၤနီၤ, လၢထံကီၢ်မုၢ်ကျိၤဝဲၤကွာ်တဂ့ၤဘၣ် ဆၢကတီၢ်ဒ်အံၤန့ၣ်နီၤ, ဃုဖံးဃုမၤအီၤဒ်တညီဘၣ်နီၤ, တၢ်ဖံးတၢ်မၤတအိၣ်ဘၣ်နီၤ, ဒီးဘၣ်ဟ့ၣ်ဝဲဒၣ်အဒ့ၣ်ကမၣ်သ့ၣ်အါ, ဒီးဟ့ၣ်ဝဲဒၣ်အဒ့ၣ်ကမၣ်န့ၣ်နီၤ, မ့ၢ်တတုာ်ဘၣ်န့ၣ် ဘၣ်ဟ့ၣ်လီၤကွံာ်ဝဲဒၣ်အဖိနီၤ. အဃိသတးန့ၣ်နီၤ, လီၤဆီတလီၤဆီန့ၢ်လၢအဆါအီၣ်ဝဲအဖိစ့ၢ်ဘၣ်နီၤ, မ့တမ့ၢ်လၢအအဲၣ်ဒိးဆါအီၣ်ဝဲဒၣ်လဲၣ်နီၤ. ဒီးအဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ, ပိာ်မုၣ်တဂၤလၢအမံၤမ့ၢ်ဝဲဒၣ် Saliha တဝဲန့ၣ်နီၤ, အဝဲန့ၣ်နီၤ အဖိအိၣ်ဝဲဒၣ်ဃုဂၤနီၤ, အဖိအိၣ်ဝဲဒၣ်ခဲလၢာ်ခဲဆ့ဃုဂၤဒီး အဝဲန့ၣ်နီၤ အသးနံၣ်အိၣ်ဝဲဒၣ် 40 အဝၤဒ်န့ၣ် အသးနံၣ်ပှၤဒံးအီၤဒံးနီၤ. ဒီး Saliha န့ၣ်နီၤ အဝဲအတၢ်ဖံးတၢ်မၤန့ၣ်ကဲဝဲဒၣ်လၢ အလဲၤမၤကဆှီစၢၤဝဲဒၣ်ပှၤလၢအကဲဒိၣ်ထီၣ်တစဲးသ့ၣ်တဖၣ်အဟံၣ်နီၤ, မၤကဆှီဟံၣ်ဃီအဖီအီၣ်တ့ၤအီၣ်ဆူၣ်တၢ်လဲၤတၢ်ဒ်န့ၣ်သ့ၣ်တဖၣ်မ့ၢ်နီၤ. ဒီးတဲဝဲဒၣ်နီၤ အဝဲတချုးအဟဲအိၣ်ဒံးလၢအဝ့ၢ်ဒံးဘၣ်န့ၣ်နီၤ အဝဲအိၣ်ဝဲဒၣ်လၢခိခိၣ်တၢ်လီၢ်ဖဲန့ၣ်န့ၣ် သူၣ်အီၣ်ဖျါအီၣ်ဝဲဒၣ်တၢ်နီၤ, ကဲဝဲဒၣ်ပှၤမၤအီၣ်ဝဲဒၣ်န့ၣ်တၢ်သူတၢ်ဖျါနီၤ, ပှၤမၤဟီၣ်ခိၣ်နီၤ. ဘၣ်ဆၣ်ဒီးနီၤ ခီဖျိလၢ တၢ်ဒုးတၢ်ယၤအဃိန့ၣ်နီၤ အဝဲသ့ၣ်ဖံးအီၣ်မၤအီၣ်တသ့ဘၣ်, ဒီးအဂၤတမံၤန့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ယီၤဃံၢ်ထီၣ်မ့ၢ်နီၤ, drug တၢ်ယီၤဃံၢ်ထီၣ်န့ၣ် သူၣ်အီၣ်ဖျါအီၣ်ဒၣ်တသ့ဘၣ်အဃိန့ၣ်နီၤ အဝဲဟဲလီၤအိၣ်ဝဲဒၣ်လၢဝ့ၢ်ပူၤနီၤ, ဒီးစ့တအိၣ်ဘၣ် အဝဲဟံးလိၢ်ဝဲဒၣ်စ့နီၤ, ဟံးလိၢ်ဝဲဒၣ်စ့ဒီးလၢ ဟံးလိၢ်ဝဲဒၣ်စ့န့ၣ်နီၤ လၢကပှ့ၤအီၣ်ကပှ့ၤအီတၢ်အဂီၢ်လီၤနီၤ, ပှ့ၤအီၣ်ပှ့ၤအီတၢ်အီၣ်တၢ်အီအဂီၢ်, ဘၣ်ဆၣ်ဒီးနီၤ အဝဲန့ၣ် အဝဲတိာ်ပာ်ဝဲဒၣ်လၢ ယဟံးလိၢ်စ့ ယဃုတၢ်မၤမ့ၢ်န့ၢ် ယမၤတၢ်ဘၣ်ဒ်န့ၣ် ယကဟ့ၣ်က့ၤ, အဝဲဃုတၢ်မၤန့ၣ်နီၤ တၢ်မၤန့ၣ်န့ၢ်ဒၣ် တနံၤန့ၣ်န့ၢ်ဒၣ်စ့ 28 စဲးလီၤနီၤ, 1 dollar မးတအိၣ်ဘၣ်နီၤ, 28 စဲးလီၤ, အဝၤဒ်န့ၣ်သးပှၢ်နီၤ အတၢ်မၤတအိၣ်ဘၣ်နီၤ, ဒီး ခဲအံၤန့ၣ်နီၤ အဝဲဘၣ်လီၤက့ၤဝဲအကမၣ်လၢပှၤတဂၤလၢအဟံးလိၢ်စ့န့ၣ်နီၤ ကလီၤလိာ်ဝဲဒၣ်စ့ dollar န့ၣ် 550 နီၤ, စ့ dollar 550 လီၤနီၤ. ဘျီဒ်န့ၣ်နီၤ ပှၤလၢအဟ့ၣ်လိၢ်အစ့တဂၤန့ၣ်နီၤ တဲဝဲဒၣ်မ့ၢ်နီၤ အိၣ်ဖးယံာ်လံလၢအဝဲဟ့ၣ်က့ၤဒၣ်စ့တန့ၢ်ဘၣ်အဃိန့ၣ်နီၤ တဲဒၣ် နမ့ၢ်ဟ့ၣ်က့ၤစ့တန့ၢ်ဘၣ်န့ၣ် ခဲကတလါအပူၤန့ၣ် နဘၣ်ဆဲးလီၤလၢနဘၣ်ဟ့ၣ်လီၤကွံာ်ဝဲဒၣ်နဖိတဂၤန့ၣ်ဒီး အဖိတဂၤန့ၣ်နီၤ အိၣ်ဝဲဒၣ် 3 နံၣ်မ့ၢ်နီၤ, အဖိတဂၤန့ၣ် အိၣ်ဝဲဒၣ် 3 နံၣ်နီၤ, အဃိန့ၣ်နီၤ အမံၤမ့ၢ်ဝဲဒၣ် Najiba နီၤ, အဝဲန့ၣ်အဖိမုၣ်နီၤ, အဝဲန့ၣ်အဖိမုၣ်နီၤ, အဝဲန့ၣ် 3 နံၣ်ဖိနီၤ, ဒီးအဝဲတဲဝဲဒၣ်မ့ၢ်နီၤ အမ့ၢ်တဟ့ၣ်လီၤဒီးနီၤ မၤတဘၣ်ဘၣ်နီၤ, ဘၣ်ဆၣ်ဒီးခဲအံၤန့ၣ် အကဃုဝဲဒၣ်စ့နီၤ, ဒ်သိးလီၤက့ၤဝဲဒၣ်ကန့ၢ် နာ်က့တညီဘၣ်နီၤ, တနံၤမးန့ၣ် နမၤဒၣ်န့ၣ်လီၤ 28 စဲးလီၤ 1 dollar မးတအိၣ်ဘၣ်, စ့ 550 န့ၣ် နကလီၤလၢတလါတီၢ်ပူၤန့ၣ်နီၤ တမ့ၢ်တၢ်ညီဘၣ်နီၤ, ဒီး အဝဲန့ၣ် ပှၤထၢတၢ်ကစီၣ်ဖိဒဝဲန့ၣ်နီၤ ကိးသံကွၢ်ဝဲဒၣ်ပှၤတဂၤလၢအဝဲ တဲဒၣ်လၢဘၣ်ဟ့ၣ်လီၤဖိန့ၣ် ကိးသံကွၢ်အမ့ၢ်ဧါနီၤ, ဒီးပှၤဖုပှၢ်တဂၤန့ၣ် တဲဒၣ်အမ့ၢ်မ့ၢ်နီၤ, တဲဒၣ်အဘၣ်ဟ့ၣ်က့ၤစ့ဖးယံာ်လံ အဟ့ၣ်ဝဲဒၣ်တန့ၢ်ဘၣ်အဃိန့ၣ်နီၤ တၢ်မၤတဘၣ်ဘၣ်နီၤ, အဘၣ်ဟ့ၣ်လီၤကွံာ်ဒၣ်အဖိတဂၤန့ၣ်နီၤ, ဒီးတမ့ၢ်လၢပှၤကကွၢ်ဖိအဲၣ်အီၤကွံအီၤလုၢ်ဒိၣ်ထီၣ်စၢၤအီၤဘၣ်နီၤ, ဖိသၣ်တဂၤန့ၣ် မ့ၢ်ဟ့ၣ်လီၤဒ်န့ၣ် ကကဲထီၣ်ဝဲဒၣ်ဒ်လဲၣ်, ကကဲထီၣ်ဝဲဒၣ်ဒ်သိးကုၢ်နီၤ, ပှၤကဘုၣ်ဒိၣ်ထီၣ်အီၤ, မ့ၢ်တုၤဝဲဒၣ်လၢအဖံးသ့မၤသ့နီၤ, 5 နံၣ် 6 နံၣ် နံၣ် 10 အီၤဒ်န့ၣ် ဘၣ်စးထီၣ်မၤတၢ်လၢပှၤဟံၣ်လီၤနီၤ, အဃိသတးန့ၣ် အဝဲအနီၢ်ကစၢ်ဒၣ်ဝဲနီၤ, တၢ်မုၢ်ပှၢ်တဂၤန့ၣ် အနီၢ်ကစၢ်ဒၣ်ဝဲန့ၣ် အသးဘၣ်ဒိဝဲဒၣ်ဒိၣ်မးနီၤ, တဲဒၣ်တၢ်အိၣ်သးမ့မ့ၢ်တၢ်အံၤဒ်န့ၣ်ဒီး သးကမၤသံလီၤသးသးဒီးသးဖိကိးဂၤဒဲးလီၤနီၤ, တဲဒၣ်အိၣ်မူဒ်အံၤန့ၣ် အိၣ်မူတသ့လၢၤဘၣ်နီၤ, သးတအဲၣ်ဒိးထံၣ်လၢသးဖိဒၣ်ဝဲဒိၣ်ထီၣ်ဒီးကဲဒၣ်ပှၤကုၢ်ပှၤဃၣ်ဘၣ်နီၤ, အဃိသတးန့ၣ်နီၤ စးထီၣ်ဝဲဒၣ်လၢနီၤ ကီၢ် Afghanistan ဝဲအံၤန့ၣ်နီၤ ဟးဂီၤန့ၣ်နီၤ တၢ်အိၣ်သးန့ၣ် နးထီၣ်ဝဲဒၣ် Taliban ပၢန့ၣ်နီၤ နးဒိၣ်န့ၢ်ဒံးအလီၢ်နီၤ, လၢအပူၤကွံာ်အနံၣ် 20 အတီၢ်ပူၤလံန့ၣ်နီၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်ပီးတၢ်ယၢ်တၢ်ကီတၢ်ခဲနီၤ, လၢတၢ်ဒုးတၢ်ယၤမ့ၢ်ဂ့ၤနီၤ မူခိၣ်ကလံၤသီဝီတဘၣ်လီၢ်ဘၣ်စးမ့ၢ်ဂ့ၤနီၤ, ဒီးအဝဲသ့ၣ်တဲဒၣ်နီၤ အနံၣ် 20 အတီၢ်ပူၤ ပကွၢ်ဆၢၣ်မဲာ်ဝံၤလံ ဒီးခဲအံၤန့ၣ် ပဒိၣ်ထီၣ်ကဒီးသီတဖုလၢအမ့ၢ်ဒၣ် Taliban သ့ၣ်တဖၣ် ဒီးတၢ်အိၣ်သးတဂ့ၤထီၣ်ဘၣ် အမဲာ်ညါနးဒိၣ်န့ၢ်ဒံးအလီၢ်နီၤ, ဒီးအဝဲသ့ၣ်အစ့န့ၣ် ကအိၣ်ဝဲဒၣ်လၢအမဲရကၤဝဲန့ၣ် အစ့လၢအဝဲ ပကတဲဒ်လဲၣ် ထံဒိၣ်ကီၢ်လဲၢ်မၤစၢၤဝဲန့ၣ်နီၤ ကအိၣ်ဝဲဒၣ်နီၤ လၢအကကွဲၢ်သ့ၣ်တဖၣ်နီၤ ကအိၣ်ဝဲဒၣ်လၢအကကွဲၢ်သ့ၣ်တဖၣ်ဒီးခဲအံၤန့ၣ်နီၤ အမဲရကၤဒၣ်ဝဲန့ၣ် freeze ဃာ်ပာ်စၢၤဝဲဒၣ်နီၤ စံးတၢ်န့ၣ်နီၤ ပတုာ်ဝဲဒၣ် တပျဲထုးထီၣ်ဝဲဘၣ်နီၤ ဘၣ်မနုၤဃိလဲၣ်နီၤ ထံဒိၣ်ကီၢ်လဲၢ်အီၤဒ်န့ၣ်နီၤ ဃ့ဝဲဒၣ်လၢ Taliban န့ၣ် မ့ၢ်ကဲထီၣ်ဝဲဒၣ်ပဒိၣ်န့ၣ် ကဘၣ်ဟ့ၣ်တၢ်ခွဲးတၢ်ယာ်တီၤတုၤသိဒီးပိာ်မုၣ် ဘၣ်ဆၣ်ဒီး Taliban အီၤဒ်အဲၣ်ဒိးဟံးဃာ်ဒၣ် Islamic တၢ်သိၣ်တၢ်သီတၢ်ဘျၢလၢအဆူၣ်အကိၤလၢအကွၢ်တလီၤဆီၣ်တံၢ်မၤနၢၤမၤသံမၤဂီၤမၤတရီတပါဒၣ်ပိာ်မုၣ်သ့ၣ်တဖၣ်အဃိန့ၣ်နီၤ တဟ့ၣ်ပိာ်မုၣ်တၢ်ခွဲးတၢ်ယာ်လၢအကမၤတၢ်ဘၣ် တဟ့ၣ်ပိာ်မုၣ်တၢ်ခွဲးတၢ်ယာ်လၢအကထီၣ်စိၤဘၣ်ဒ်န့ၣ်တဖၣ်အဃိန့ၣ် ထံဒိၣ်ကီၢ်လဲၢ်တဲဒၣ်နီၤ နမ့ၢ်တဟ့ၣ်တၢ်ခွဲးတၢ်ယာ်တီၤတုၤသိဒီးပိာ်မုၣ်ပိာ်ခွါဘၣ်န့ၣ် ပတဟ့ၣ်မၤစၢၤသုဘၣ်နီၤ အဃိသတးန့ၣ်နီၤ ကဲဝဲဒၣ်လၢနီၤ ပဒိၣ်အတၢ်ဖ့ၣ်ဆၢဖီခိၣ်နီၤ တၢ်ဂ့ၢ်ကီဖီခိၣ်န့ၣ်နီၤ ပှၤလၢအဘၣ်ကွၢ်ဆၢၣ်မဲာ်ဒၣ်န့ၣ်နီၤ မ့ၢ်ဝဲဒၣ် ထံဖိကီၢ်ဖိသ့ၣ်တဖၣ်နီၤ ဒီး UN ဒၣ်ဝဲန့ၣ်နီၤ တဲဝဲဒၣ်လၢနီၤ humanitarian assistance တၢ်မၤစၢၤန့ၣ် လိၣ်ဝဲဒၣ်ဖးဒိၣ်ညါနီၤ ဒီးအဝဲပှၤထံဖိကီၢ်ဖိတနီၤန့ၣ်နီၤ အဝဲသ့ၣ်တဲဒၣ်နီၤ ထံဒိၣ်ကီၢ်လဲၢ်သ့ၣ်တဖၣ်ဧၢနီၤ တဘၣ်တၢၢ်ကွံာ်ပှၤတဂ့ၤနီၤ ပမ့ၢ်ဒၣ် မိၢ်ပၢ်ဖိနီၤ ဟံၣ်ဖိဃီဖိလၢသုမၤစၢၤတ့ၢ်ဝဲဒၣ်အပူၤကွံာ်အနံၣ် 20 ဒီး Taliban ထီၣ်နာ်က့တလီၤဆီဘၣ်နီၤ အဃိသတးန့ၣ်နီၤ တၢ်ကီတၢ်ခဲနီၤ လၢထံကီၢ်ဝဲအံၤန့ၣ်နီၤ တုၤဒၣ်လဲာ်လၢအဝဲသ့ၣ်ဟ့ၣ်ဝဲဒၣ်တၢ်ဘူးတၢ်လဲမုၢ်တနံၤန့ၣ်နီၤ ပှၤဟံးကွံာ်ဝဲဒၣ်အဖိနီၤ ဘၣ်ဆါလီၤအီၣ်ကွံာ်ဝဲဒၣ်အဖိ ဘၣ်လီၤအီၣ်ကွံာ် ဘၣ်လီၤဝဲဒၣ်အဖိလၢအတၢ်ဘူးတၢ်လဲအဂီၢ်နီၤ ဒီးမ့ၢ်ဝဲဒၣ်တၢ်လီၤသးအုးဒိၣ်မးနီၤ Okay မုၢ်ဂၤလၢအီၣ်ထီၣ်ညၣ်ဘဲလဲၣ် တၢ်ယဲၢ်သံ ထီၣ်ညၣ် Good Army KNU KNL DKBA နဲ့ ပူးပေါင်းစေလိုပါတယ် Hello, we are proud of God bless for survivor တၢ်ဘျုးနီၤ Okay ဒီး ပှၤလၢအီၣ်ထီၣ်ညၣ်ဘဲအိၣ်ပှဲၤဂၤလဲၣ်နီၤ တဲဝဲဒၣ်နီၤ ထီၣ်ညၣ်န့ၣ်နီၤ အပှ့ၤဒိၣ်လံဒီးခဲအံၤန့ၣ် အပှ့ၤကထီၣ်ကဒီးနီၤ အပှ့ၤကထီၣ်ကဒီးလၢမတၤဒ်ဃိလဲၣ်နီၤ လီၤဆီဒၣ်တၢ်လၢ California ဒၣ်ဝဲနီၤ အဝဲသ့ၣ်ထုးထီၣ်ဒၣ်တၢ်သိၣ်တၢ်သီတၢ်ဘျၢလၢအကဲဒၣ် animal welfare နီၤ ဒီးဆၣ်ဖိကီၢ်ဖိသ့ၣ်န့ၣ် အတဲအါတသ့ဘၣ်မ့ၢ်ဧါနီၤ တဘျီတခီၣ်န့ၣ် ပှၤဟီၣ်ခိၣ်ဖိပဝဲပကဲပှၤကညီသ့ၣ်န့ၣ်နီၤ ပမၤနးဝဲဒၣ်ဆၣ်ဖိကီၢ်ဖိ ပမၤအၢဝဲဒၣ်ဆၣ်ဖိကီၢ်ဖိအိၣ်က့နီၤ အဃိသတးန့ၣ်နီၤ လၢထံကီၢ်တဘ့ၣ်ဝဲအံၤန့ၣ်နီၤ တၢ်အံးထွဲဝဲဒၣ်ဆၣ်ဖိကီၢ်ဖိအတၢ်သိၣ်တၢ်သီတၢ်ဘျၢအိၣ်နီၤ နမ့ၢ်ပဲာ်လီၤထီၣ် နမ့ၢ်မၤထီၣ်ညၣ်ဒၣ်လဲာ်န့ၣ်နီၤ နကဘၣ်ဘုၣ်ထီၣ်ဒ်လဲၣ်နီၤ နကဘၣ်ဖံးအီၣ်ဖီၣ်အီၤဒ်လဲၣ်န့ၣ် အိၣ်ဝဲဒၣ်ဒီးတၢ်ဘျၢခဲလၢာ်ခဲဆ့ဒီး တၢ်ဘျၢသ့ၣ်တဖၣ်အရ့ဒိၣ်ဒိၣ်မးနီၤ နမ့ၢ်မၤကမၣ်ဒၣ်တၢ်ဘျၢအခါန့ၣ်နီၤ ပှၤမ့ၢ်သ့ၣ်ညါတဘျီဃီန့ၣ်နီၤ န company န့ၣ် shut down ဝဲဒၣ်သ့နီၤ ဒီး လၢအပူၤကွံာ်န့ၣ်နီၤ တၢ်လၢထီၣ်န့ၣ်နီၤ လီၤဆီဒၣ်တၢ်လၢထီၣ်မိၢ်သ့ၣ်တဖၣ်န့ၣ် တဲဒၣ်အမ့ၢ်ဒၢန့ၣ် ပှၤပာ်အီၤလၢနီၤ အဝဲန့ၣ် တၢ်လီၢ်အံၤအံၤဖိဒ်အံၤမ့ၢ်နီၤ နကွၢ်စၢ်ဝဲတၢ်လီၢ်အံၤအံၤဖိတခါအံၤနီၤ ပှၤပာ်အီၤဒ်န့ၣ်လီၤနီၤ အဝဲသ့ၣ်ဃးခိၣ်ဃးခံဝဲဒၣ်တသ့ဘၣ်နီၤ အိၣ်ဒၣ်လၢအီၣ်ဆၣ်မံလီၤ အီၣ်ဆၣ်မံလီၤနီၤ ဒီးအဝဲန့ၣ်ဆၢထၢၣ်ဒုးသ့နီၤ နာ်က့သ့ၣ်ဟူးဂဲၤဒ်သိး ဟးဝ့ၢ်ဟးဂီၢ်ဒ်န့ၣ်အီၤဒ်န့ၣ်တသ့ဘၣ်နီၤ ဒီးပှၤလၢအဘုၣ်ထီၣ်သ့ၣ်တဖၣ်န့ၣ် တဲဝဲဒၣ်လၢနီၤ ဘၣ်မနုၤဃိအပာ်ဝဲဒၣ်ထီၣ်မိၢ်ဒၢသ့ၣ်တဖၣ်ဒ်လဲၣ်အီၤဒ်န့ၣ်နီၤ ကဲဝဲဒၣ်လၢနီၤ ဒ်သိးအဆဲးကွၢ်ဝဲဒၣ်ကညီနီၤ တၢ်အီၣ်တၢ်အီသ့ၣ်တဖၣ်ကညီအဂီၢ် အဝဲသ့ၣ်ဖၢနုာ်ဝဲဒၣ်လၢ stall ဆံးဆံးဖိဒ်အံၤမ့ၢ်နီၤ အဃိသတးန့ၣ် နကွၢ်တၢ်ခါအံၤန့ၣ် အံၤဖိလီၤနီၤ အိၣ်ဒၣ်လီၤလၢထီၣ်တဒုဂီၢ်လီၤနီၤ ဆၢထၢၣ်အီၣ်ဖဲန့ၣ် မ့ၢ်ဝံၤန့ၣ် မံလီၤဖဲန့ၣ်လီၤနီၤ ဃ အခိၣ်ခံတန့ၢ်ဘၣ်နီၤ, ဟူးဂဲၤတန့ၢ်ဘၣ်နီၤ. ဒီးတၢ်ဘျၢခဲအံၤဒ်န့ၣ်နီၤ တဲဒၣ်လၢနီၤ တၢ်မၤဝဲဒၣ်ဆၣ်ဖိကီၢ်ဖိဒ်န့ၣ် မ့ၢ်ဝဲဒၣ်တၢ်မၤအၢဝဲဒၣ်ဆၣ်ဖိကီၢ်ဖိ အဃိသတးန့ၣ် ပှၤလၢအဘုၣ်ထီၣ်သ့ၣ်တဖၣ်န့ၣ်နီၤ ကဘၣ်ဟ့ၣ်ဝဲဒၣ်ထီၣ်အလီၢ်လဲၢ်မ့ၢ်နီၤ, 24 ပျၢ်မ့ၢ်နီၤ, စံးတၢ်န့ၣ် ဝးဝးမ့ၢ်နီၤ, 24 ပျၢ်နီၤ, ဝးဝးန့ၣ်နီၤ ကဘၣ်မ့ၢ်ဝဲဒၣ်အလီၢ်လဲၢ်ဒ်ဒ်မ့ၢ်နီၤ. အဃိသတးန့ၣ်နီၤ ဘၣ်မနုၤအဃိလၢအပှ့ၤကထီၣ်လဲၣ်နီၤ, တၢ်လၢအဝဲန့ၣ် ပှၤ company သ့ၣ်မ့ၢ်ဂ့ၤ, ပှၤလၢအဘုၣ်တၢ်ဖီၣ်တၢ်မ့ၢ်ဂ့ၤ, ခဲလၢာ်ခဲဆ့ပှၤမၤစံးပှၤယဲၢ်သ့ၣ်န့ၣ်နီၤ, တၢ်သိၣ်တၢ်သီတၢ်ဘျၢမ့ၢ်ဟဲထီၣ်တခါလၢအဝဲသ့ၣ်ဘၣ်ဟ့ၣ်ဝဲဒၣ်ထီၣ်အလီၢ်ဖးလဲၢ်ဒ်အံၤနီၤ, မ့ၢ်ဘၣ်ဟ့ၣ်ထီၣ် sorry တမ့ၢ်တခါ ထီၣ်အလီၢ်ဖးလဲၢ်ဒ်အံၤဘၣ်န့ၣ်, မ့ၢ်ဘၣ်ဟ့ၣ်ဝဲဒၣ်ထီၣ်အလီၢ်လဲၢ်ဒ်အံၤန့ၣ် အခီပညီစံးတၢ်န့ၣ် အဝဲသ့ၣ်ဘၣ်တ့လဲၤထီၣ်ဝဲဒၣ်တၢ်လီၢ်တၢ်ကျဲမ့ၢ်ဧါနီၤ, ဘျီဒ်န့ၣ် တၢ်လၢာ်ဘူၣ်လၢာ်စ့ကအါထီၣ်မ့ၢ်ဧါ, ဒီးတၢ်လၢာ်ဘူၣ်လၢာ်စ့ဝဲအံၤန့ၣ် မတၤဟ့ၣ်လဲၣ်, ပှၤလၢပှၤပှ့ၤအီၤတၢ်ဖိလၢအမ့ၢ်ဒၣ် consumer သ့ၣ်တဖၣ်ဘၣ်ဟ့ၣ်ဝဲ, စံးတၢ်န့ၣ် တၢ်ဖိတၢ်လံၤအပှ့ၤထီၣ်နီၤ, အဃိသတးန့ၣ်နီၤ ခါဆူညါန့ၣ် ထီၣ်ပှ့ၤ ထီၣ်ညါအပှ့ၤကထီၣ်နီၤ, ဒီးတမ့ၢ်ထဲအဝဲန့ၣ်ဒ်န့ၣ်ဘၣ်နီၤ, အဝဲန့ၣ် ပတဲတၢ်လဲၣ် တၢ်လၢထီၣ်သ့ၣ်န့ၣ်နီၤ, ဒ်သိးပှၤဘုၣ်အီၤဒ်လဲၣ်ဒ်လဲၣ်န့ၣ်နီၤ, အဝဲန့ၣ် အဖံးအညၣ်လီၤဆီက့ၤနီၤ, စံးတၢ်န့ၣ်ထီၣ်လၢနီၤ ပှၤဘၣ်ဒိဘၣ်ထံးအါသ့ၣ်အညၣ်န့ၣ်နီၤ အတဘဲးအါဘၣ်ဝဲသ့ၣ်တဲဝဲဒ်န့ၣ်နီၤ, လၢတၢ်န့ၣ်အဃိန့ၣ်နီၤ ဒ်သိး company လၢအပဲာ်လီၤဝဲဒၣ်ထီၣ်သ့ၣ်မတၤသ့ၣ်န့ၣ်နီၤ, ထီၣ်သ့ၣ်ပှၤမ့ၢ်ဟဲဆှၢန့ၣ်နီၤ တၢ်ကဘၣ်နီၣ်မူနီၤ တၢ်ခးပၢၢ်ထီၣ်အခံသ့ၣ် တၢ်မၤဒံးမၤဒၢးသ့ၣ် တန့ၢ်နီတစဲးဘၣ်နီၤ, နမၤတၢ်လၢ company န့ၣ်န့ၣ်ဘၣ် နမ့ၢ်မၤဒၢးဘၣ်ဖုးဝဲဒၣ်ထီၣ်န့ၣ်နီၤ ပှၤမ့ၢ်သ့ၣ်ညါန့ၣ် တဘျီဃီနဟးထီၣ်တၢ်မၤလီၤ, တဘျီဃီနဟးထီၣ်တၢ်မၤလီၤ warning သ့ၣ်မတၤသ့ၣ်တအိၣ်လၢၤဘၣ်နီၤ, အဃိသတးန့ၣ်နီၤ နကဘၣ်ပလီၢ်သးနီၤ မၤဒံးမၤဒၢးဝဲဒၣ်ထီၣ်သ့ၣ်မတၤသ့ၣ် ဆၣ်ဖိကီၢ်ဖိတကလုာ်လၢနီၤ ပှၤ နမ့ၢ်ကပဲာ်လီၤအီၤဒၣ်လဲာ်နီၤ နမၤအီၤဒ်န့ၣ်တသ့ဘၣ်နီၤ, အဝဲဒ်မ့ၢ်ဝဲဒၣ်တၢ်ဘျၢတခါမ့ၢ်နီၤ. Okay ထီၣ်ညါပှ့ၤထီၣ်လံနီၤ, ထီၣ်ညါပှ့ၤထီၣ်လံ. ကဲ ဆူညါတခါန့ၣ်နီၤ တၢ်ဆူးတၢ်ဆါလီၤတထံၣ်န့ၣ်နီၤ, အဝဲန့ၣ်ကီၢ်အမဲရကၤဝဲအံၤန့ၣ်နီၤ ပဒိးန့ၢ်ဘၣ်ဒၣ်စ့တဘျီတဘျီ တၢ်မၤစၢၤတခါတခါနီၤ, ဒိးန့ၢ်ဘၣ်ဒၣ်စ့ဟဲလၢပဒိၣ်န့ၣ်နီၤ ခံဝီသၢဝီနီၤ, မ့ၢ်ဝံၤန့ၣ်နီၤ အဝဲန့ၣ် child tax credit နီၤ food stamp အီၤဒ်အါထီၣ် မတၤဒ်မတၤဒ်အါထီၣ်ဒီး ပဆိကမိၣ်လၢန့ၢ်စ့အါန့ၣ်ဂ့ၤ ဘၣ်ဆၣ်ဒီးနီၤ န့ၢ်စ့အါန့ၣ်တဂ့ၤဘၣ်န့ၣ်နီၤ လၢ long term နီၤ တၢ်ပိာ်ထွဲထီၣ်အခံအိၣ်ဝဲဒၣ်ဒီဒူၣ်နီၤ. အဘူးကတၢၢ်ခဲခဲအံၤန့ၣ်နီၤ ခီဖျိလၢနီၤ စ့သ့ၣ်တဖၣ်အံၤန့ၣ် အိၣ်ဝဲဒၣ်အါတလၢအဃိန့ၣ်နီၤ နဆိကမိၣ်ဝဲဒၣ်လၢနစ့အိၣ်အါတမ့ၢ်ဘၣ်နီၤ. အဆိကတၢၢ်န့ၣ်နီၤ တုၤလၢအဝဲန့ၣ် ပှၤမၤမုၢ်ကျိၤဝဲၤကွာ်သ့ၣ်တဖၣ်ထံၣ်ဝဲဒၣ်လၢပှၤကမျၢၢ်န့ၢ်ဘၣ်စ့ဒီဒူၣ်အီၤဒ်န့ၣ် အဝဲသ့ၣ်ဆိကမိၣ်ဝဲဒၣ်လၢအီကသ့အါထီၣ်တၢ်ဖိတၢ်လံၤကဆါဝဲနီၤ. ဘၣ်ဆၣ်ဒီးနီၤ ခီဖျိလၢ pandemic အဃိနီၤ တၢ်ဆူးတၢ်ဆါအဃိန့ၣ်နီၤ global supply chain နီၤ စံးတၢ်န့ၣ်နီၤ တၢ်ဖိတၢ်လံၤတခါခါပှၤမ့ၢ်ကသ့အီၤန့ၣ်နီၤ လိၣ်ဝဲဒၣ်မတၤဒုမတၤဒုလဲၣ်န့ၣ် ပှၤဘၣ်ဟံးန့ၢ်လၢအံၤလၢန့ၣ် အဒိနီၤ အဒိပှၤကတ့ဝဲဒၣ်ကါတခိၣ်န့ၣ်ယါနီၤ. ပှၤကတ့ဝဲဒၣ်ကါတခိၣ်န့ၣ်နီၤ ညီနုၢ်န့ၣ်နီၤ ပသ့ၣ်ညါလီၤ ပသးလီကါ ပလဲၤပှ့ၤလၢအဝဲန့ၣ် ပှၤဆါလီကါလီၤဝံၤလီၤ. ပတဆိကမိၣ်ဝဲဒၣ်လၢပှၤကတ့ကါတခိၣ်န့ၣ် ပှၤဘၣ်ပှ့ၤဝဲဒၣ်မနုၤမနုၤသ့ၣ်တဖၣ်ဟဲလၢဖဲလဲၣ်ဖဲလဲၣ်နီၤ. အဒိ Japan ကတ့ဝဲဒၣ်ကါတခိၣ်န့ၣ်နီၤ ကဘၣ်ပှ့ၤန့ၢ်ဝဲဒၣ်တိၢ်ထါသ့ၣ်တဖၣ်န့ၣ်နီၤ လၢတရူးကီၢ်ဧါနီၤ လၢကီၢ်ပယီၤ လၢ Venezuela နီၤ. မ့ၢ်ဝံၤန့ၣ်နီၤ ကဘၣ်ပှ့ၤန့ၢ်ဒၣ် rubber ထံသ့ၣ်တဖၣ်န့ၣ် လၢထံကီၢ်အဂၤတဘ့ၣ်ကဒီးနီၤ. ဒီးတၢ်လၢအလိၣ်လၢအဝဲန့ၣ် အသူဝဲဒၣ်လၢ ထါနါတိၢ်သ့ၣ်မတၤသ့ၣ်န့ၣ်နီၤ ဘၣ်ပှ့ၤဒၣ်လၢထံကီၢ်တဘ့ၣ်တဘ့ၣ်လီၤဆီနီၤ. တကးဒံးဘၣ်န့ၣ်နီၤ တၢ်သ့ၣ်တဖၣ်န့ၣ်နီၤ တမ့ၢ်လၢအဟဲတဘျီဃီလၢအဝဲန့ၣ် Japan ကီၢ်တုၤတဘျီဃီဘၣ်နီၤ. အဒိ ကါတခိၣ်ပှၤကတ့ဝဲန့ၣ်နီၤ အဒိအဝဲန့ၣ် ပှၤကဘၣ်တ့ဝဲဒၣ်ဒ်သိး အဝဲန့ၣ် အဘ့မ့ၢ်ဧါနီၤ အဘ့န့ၣ်အိၣ်ဝဲဒၣ်ဒီး rim နီၤ လၢအကိးဝဲကဲတၢ်ထါတခါနီၤ. အဆိန့ၣ် ပှၤကပှ့ၤဝဲဒၣ်နီၤ တိၢ်ထါသ့ၣ်တဖၣ်လၢထံကီၢ်တဘ့ၣ် ဘျီပှၤက့ၤဆှၢလၢထံကီၢ်အဝဲတဘ့ၣ်အီၤန့ၣ်န့ၣ်နီၤ ဟဲဆှၢလၢတရူးကီၢ်ဧါလၢဖဲလဲၣ်ဖဲလဲၣ် ဒီးအဝဲသ့ၣ်ကတ့ကဲထီၣ်ဝဲဒၣ် rim နီၤ. မ့ၢ်ဝံၤန့ၣ်ဆှၢန့ၢ်လၢ Japan ကီၢ်နီၤ ဒီး Japan န့ၣ် ဖဲန့ၣ်န့ၣ် ဘၣ်ငါပှၤမၤတၢ်ဖိအိၣ်လၢကီၢ်ပယီၤလဲၤမၤတၢ်လၢဖဲလဲၣ်ဖဲလဲၣ်မၤတၢ်ဘျီဒ်န့ၣ် မၢတ့ အဃိသတးန့ၣ်နီၤ ခီဖျိလၢတၢ်ဆူးတၢ်ဆါလီၤဒ်န့ၣ်နီၤ အဝဲန့ၣ်စဲးဖီကါတၢ်မၤလီၢ်တနီၤပံးနီၤ ဘျီဒ်န့ၣ်နီၤ တကးဒံးဘၣ်န့ၣ်နီၤ တၢ်ဖိတၢ်လံၤတနီၤန့ၣ်နီၤ ပှၤဆှၢအီၤန့ၣ် တဟဲတုၤဘၣ်ဆၢဘၣ်ကတီၢ်ဘၣ်. ဒီးပှၤတ့ဒၣ်မ့ၢ်တကဲထီၣ်ဘၣ်ဆၢဘၣ်ကတီၢ်ဘၣ် နာ်က့လၢန့ၣ်အီၤန့ၣ် ပှၤကပှ့ၤဒၣ်အိၣ်ခိးဝဲအီၤဒ်န့ၣ်နီၤ တၢ်ဖိတၢ်လံၤမ့ၢ်အိၣ်စှၤလီၤဒ်ပှၤမၤဒ်လဲၣ် ပှၤမၤထီၣ်ဝဲဒၣ်ပှ့ၤနီၤ. အဃိသတးန့ၣ် ခဲခဲအံၤန့ၣ် တၢ်ပှ့ၤထီၣ်နီၤ စးထီၣ်ဝဲဒၣ်လၢတဘၣ်ဒိးတုၤဝဲဒၣ်လၢ Toyota ကါမနုၤမတၤသ့ၣ်ခဲလၢာ် အပှ့ၤထီၣ်ဝဲဒၣ် ခီဖျိလၢ global supply chain တဝဲဆီတလဲသးအဃိ သုမ့ၢ်တနာ်န့ၣ် လဲၤကွၢ်ဃုသၣ်တ့ၢ်နီၤ အဝဲန့ၣ်သဒီၣ်အူအံသၣ်မတၤသ့ၣ်လၢသုပှ့ၤလၢအပူၤကွံာ်န့ၣ်နီၤ အပှ့ၤန့ၣ်ကဘၣ်လီၤဆီထီၣ်ဝဲဒၣ်ခဲလၢာ်ခဲဆ့နီၤ. အဃိသတးန့ၣ်နီၤ လၢ holiday အမဲရကၤန့ၣ်နီၤ holiday မ့ၢ်ဘူးထီၣ်န့ၣ်နီၤ အဒိ Thanksgiving နီၤ တၢ်စံးဘျုးစံးဖှိၣ်မုၢ်နံၤနီၤ ပှၤပှ့ၤဝဲဒၣ်တၢ်ဒီဒူၣ်ဒီထၢ တၢ်အီၣ်တၢ်အီမနုၤမတၤသ့ၣ်နီၤ Christmas နီၤ ဟ့ၣ်တၢ်ဟ့ၣ်သ့ၣ်မတၤသ့ၣ် တနံၣ်ညါအံၤန့ၣ်နီၤ တဲဝဲဒၣ်လၢနီၤ တၢ်ဟ့ၣ်သ့ၣ်မတၤသ့ၣ်ဒၣ်လဲာ်တလၢတလီၤဘၣ်အဃိသတးန့ၣ်နီၤ ဒ်သိး Costco သ့ၣ်မတၤသ့ၣ်ဒၣ်လဲာ်နီၤ အဝဲန့ၣ်ထံန့ၣ် ပှၤဆါဒၣ်လၢ limit နီၤ tissue paper တၢ်ထွါခံန့ၣ် ပှၤဆါဒၣ်လၢ limit နီၤ အဃိသတးန့ၣ် သုကူသုကၤလၢနီၤ အညၣ်သ့ၣ်ဘၣ်ပၣ်ဃာ်နီၤ ပတဲတဘၣ်ဘၣ် တၢ်ထွါခံမ့ၢ်တအိၣ်န့ၣ်နီၤ သုကဘၣ်သူအံၤသ့ၣ်ညါဘၣ်နီၤ တဲပျီဒိလီၤနီၤ တမ့ၢ်လၢကတုၤအပတီၢ်ထဲန့ၣ်ဘၣ်နီၤ ခဲကဲပတဲဒီးပှၤပျံၤတၢ်ဒီးပှၤမုၢ်ပှၢ်ကလဲၤပှ့ၤလီၤဂာ်ဒီးဟုသးတၢ် 30 40 နီၤ ဒ်လဲၣ်ဂ့ၤသ့ၣ်န့ၣ်နီၤ global supply chain ဝဲအံၤန့ၣ်နီၤ ဆီတလဲသးနီၤ တၢ်ဖိတၢ်လံၤဟဲတုၤကဘှၢနီၤ ပှၤတ့တၢ်သ့ၣ်မတၤသ့ၣ်တန့ၢ်အါ ဒ်သိးလၢညါဘၣ်လၢတၢ်နံၤဃိတၢ်ဖိတၢ်လံၤအပှ့ၤထီၣ်ဝဲဒၣ်နီၤ ဒီးလၢန့ၣ်မဲာ်ညါန့ၣ်နီၤ Joe Biden တဝဲန့ၣ်နီၤ အဝဲသူဝဲဒၣ်စ့ဒီဒူၣ်ဒီထၢနီၤ လၢတနံၤညါအံၤန့ၣ်နီၤ အဃိသတးန့ၣ်နီၤ ကကဲထီၣ်ဝဲဒၣ်နီၤ financial collapse နီၤ ကဘၣ်ဒိဝဲဒၣ်နီၤ ကဘၣ်ဒိဝဲဒၣ်နီၤ ကီၢ်အမဲရကၤကျိၣ်စ့ဂ့ၢ်ဝီနီၤ ပဒိၣ်ထုးထီၣ်စ့နီၤ လၢအဝဲန့ၣ် ပဒိၣ်ထုးထီၣ်စ့စံးတၢ်န့ၣ် ကဲမတၤဒ်လဲၣ်နီၤ တမ့ၢ်လၢအစ့အိၣ်ဘၣ်စဲးတ့ထီၣ်တ့ထီၣ် တၢ်လၢစ့န့ၣ် ကဘၣ် balance ဝဲဒၣ်လၢနီၤ အဝဲန့ၣ် ပကတဲတၢ်လဲၣ် ထံကီၢ်တၢ်ဟဲနုာ်သ့ၣ်က့ၤမ့ၢ်ဧါနီၤ အဃိသတးန့ၣ် နထုးထီၣ်လဲလဲလီၤ နတၢ်မ့ၢ်တအိၣ်ဘၣ်န့ၣ် နစ့ဆဲန့ၣ် အလုၢ်အပှ့ၤတအိၣ်ဘၣ်နီၤ လၢတၢ်န့ၣ်အဃိန့ၣ် နကွၢ်ကီၢ်ပယီၤစ့န့ၣ်နီၤ နက့ၤလီၤနဝံထီၣ်ညါတပူညါနီၤ ဆိကမိၣ်သး ဝံစ့ဒီပူညါ နလဲၤန့ၣ်စဲးတဖျၢၣ်န့ၣ် စ့တဖျၢၣ်လီၤမၢ်ခဲလၢာ်နီၤ အလုၢ်အပှ့ၤတအိၣ်ဘၣ်မ့ၢ်နီၤ အဃိသတးန့ၣ် ကဘၣ်ဒိဝဲဒၣ်မတၤဒ်လဲၣ်နီၤ အဝဲန့ၣ် Social Security တဝဲဘၣ်ဒိနီၤ ပထုးထီၣ်ဒၣ်စ့အဃိသတးန့ၣ်နီၤ လၢခါဆူမဲာ်ညါန့ၣ်နီၤ စ့လၢပှၤပာ်ကိးဃာ်လၢ Social Security အဂီၢ်န့ၣ် တအိၣ်လၢၤဘၣ်နီၤ တအိၣ်လၢၤဘၣ်နီၤ ဒီးအဝဲန့ၣ်နီၤ အဝဲန့ၣ် ပကတဲတၢ်လဲၣ် ကစှၤလီၤ ကစှၤလီၤမ့ၢ်နီၤ ဒီးပဒိၣ်မ့ၢ်ထုးထီၣ်စ့န့ၣ်နီၤ အဝဲသ့ၣ်ကဘၣ်က့ၤလီၤက့ၤဝဲဒၣ်ဒီးအအ့ၣ်စ့ လီၤဂာ်ဝဲဒၣ်ဒ်သိးပဟံးလိာ်စ့လီၤ အဒိ ပကပှ့ၤဟံးတဖျၢၣ်ယါ ပစ့တအိၣ်ဘၣ်ယါ ပဟံးလိာ်စ့ခံကလီၢ်မ့ၢ်ဧါ ပှၤပာ်န့ၢ်ပှၤအအ့ၣ်န့ၣ်နီၤ တလါန့ၣ် ပမ့ၢ်ဘၣ်ဟ့ၣ်ဝဲဒၣ်ဟံးလၢခံပီၢ်န့ၣ်နီၤ စ့အအ့ၣ်န့ၣ်သၢပီၢ်ညါ ဒ်န့ၣ်လီၤပဒိၣ်နာ်က့ အဝဲသ့ၣ်ဘၣ်က့ၤဟ့ၣ်က့ၤဝဲဒၣ်နီၤ ဒီး တမ့ၢ်ထဲလီၤလၢအဝဲန့ၣ် ဖုဖု Biden ဘၣ်နီၤ လၢအဝဲန့ၣ် Donald Trump အစိၤန့ၣ်နီၤ အဝဲဟီဒ်န့ၣ်နီၤ တမၤအဝဲန့ၣ် လီၤဝဲဒၣ်စ့အပှ့ၤဘၣ် နာ်က့သ့ၣ်နီၤ လၢအဝဲအစိၤလံၤလံၤန့ၣ်နီၤ ပဒိၣ်ဒီးဝဲန့ၣ်နီၤ အဝဲန့ၣ် အကမၣ်အိၣ်မ့ၢ်ဂ့ၤနီၤ အအ့ၣ်ဒ်သိးဘၣ်ဟ့ၣ်က့ၤစ့အပှ့ၤထီၣ်သ့ၣ်မတၤသ့ၣ် အဝဲတမၤနီတမံၤဘၣ်နီၤ စံးတၢ်န့ၣ်နီၤ ပဒိၣ်ဖဲလဲၣ်တဖုလဲၣ်မးန့ၣ်နီၤ တဘှီဘၣ်ဝဲဒၣ်အမဲရကၤကျိၣ်စ့ဂ့ၢ်ဝီတၢ်ဂ့ၢ်ကီခဲအံၤလၢမ့ၢ်ဝဲဒၣ်နီၤ ဟံးလိာ်စ့အါ စ့အ့ၣ်လၢၤဘၣ်က့ၤဟ့ၣ်ဝဲဒၣ်အါနီၤ အဃိသတးန့ၣ်နီၤ ခဲခဲအံၤန့ၣ်နီၤ အမဲရကၤပဒိၣ်တဝဲန့ၣ်နီၤ ကဘၣ်က့ၤဟ့ၣ်က့ၤဝဲဒၣ်စ့လၢအဝဲန့ၣ်ဟံးလိာ်ဝဲဒၣ်အ့ၣ်ဃုာ်ဒီးအ့ၣ် ကိးဝဲဒၣ်နီၤ ထံအါလဲၣ် 40 trillion နီၤ ဒီးစ့ 40 trillion န့ၣ်နီၤ ထံအါလဲၣ် နဘၣ်သးသ့ၣ်ညါ တၢ်လၢစ့ 40 trillion န့ၣ် ကဲဒၣ် စ့လၢဟီၣ်ခိၣ်ချၢဒီဘ့ၣ်ပာ်ဖှိၣ်နီၤ အဃိသတးန့ၣ် နကမၣ်အိၣ်တဘၢဘၢညါနီၤ အဃိသတးန့ၣ် အလီၤဂာ်ဝဲဒၣ်မတၤဒ်လဲၣ် အလီၤဂာ်ဝဲဒၣ်လၢနီၤ ပှၤသူ credit card န့ၣ် နသ့ၣ်ညါလီၤမ့ၢ်ဧါနီၤ တၢ်လၢပသူ credit card န့ၣ် စ့တအိၣ်ဘၣ်မ့ၢ်ဧါနီၤ စ့တအိၣ်လၢအပူၤဘၣ်မ့ၢ်ဧါနီၤ ကဲဒၣ်လၢပပှ့ၤဆိတၢ်လၢစ့လၢအတအိၣ်ဘၣ်နီၤ ဒီးပတနီၤနီၤန့ၣ် ပှ့ၤဆိဝဲဒၣ်တၢ်နီၤ မ့ၢ်ဝံၤန့ၣ် လီၤဝဲဒၣ် လီၤဝဲဒၣ် လီၤဝဲဒၣ်တန့ၢ်ဘၣ်ဒ်န့ၣ် မၤဒ်လဲၣ် လဲၤမၤ credit card တီၤတဘ့ၣ်လၢကလီဝဲဒၣ် credit card ကမၤခါန့ၣ်နီၤ အဃိသတးန့ၣ် အမဲရကၤန့ၣ် လီၤဂာ်ဝဲဒၣ် ဒ်ဒ်န့ၣ်နီၤ ခဲအံၤန့ၣ် ဟံးလိာ်ဝဲဒၣ်စ့ ဒီးလီၤဝဲဒၣ်တန့ၢ်ဘၣ် ဟံးလိာ်အါထီၣ်ဝဲဒၣ်လၢကလီဝဲဒၣ်စ့တခါန့ၣ် လၢအလီၤဝဲဒၣ်တန့ၢ်ဘၣ် အဃိန့ၣ် အကမၣ်ဒီးအကမၣ်တဝဲအါထီၣ်နီၤ အဃိသတးန့ၣ်နီၤ အဝဲအံၤန့ၣ် မ့ၢ်ဝဲဒၣ်နီၤ ပဒိၣ်နီၤ Republican ဒီး Democrat ခံဖုလဲၣ်တဝဲန့ၣ်နီၤ အဝဲဘၣ်မူဘၣ်ဒါဝဲဒၣ်နီၤ ဘၣ်မနုၤဃိလဲၣ် 4 နံၣ်တဘျီန့ၣ် အဝဲဆီတလဲမ့ၢ်ဧါနီၤ အပူၤကွံာ် 4 နံၣ်န့ၣ်နီၤ Republican နီၤ ဒီးခဲအံၤ 4 နံၣ်န့ၣ် ကမ့ၢ်ဝဲဒၣ် Democrat နီၤ ဒီးအဝဲသ့ၣ်လဲၤထီၣ်လၢဟံၣ်ဝါ အိၣ်ထံသၣ်စ့သူသူလၢအံၤလၢန့ၣ်မ့ၢ်ဝံၤန့ၣ် စံၣ်လီၤန့ၣ်ဝံၤလီၤ အိၣ်တ့ၢ်ဒၣ်လၢလၢပဝဲလၢပှၤဟ့ၣ်တၢ်ဖးသ့ၣ်တဖၣ်နီၤ လီၤတီၢ်လၢပခိၣ်လီၤနီၤ အဃိသတးန့ၣ် မတၤမတၤထီၣ်ဂ့ၤသ့ၣ်န့ၣ် အမ့ၢ်တခဲဝဲဒၣ်ဘၣ်န့ၣ်နီၤ အမ့ၢ်လဲၤထီၣ်ဒီးမၤဒ်ကမၤသးန့ၣ် မ့ၢ်ဝံၤသ့ၣ်န့ၣ် အဝဲသ့ၣ်စံၣ်လီၤန့ၣ်ဝံၤလီၤ တၢ်မနုၤမး အဖံဘၣ်ခိၣ်တအိၣ်လၢၤဘၣ် အိၣ်တ့ၢ်လၢပဝဲပှၤကမျၢၢ်သ့ၣ်တဖၣ်အဖီခိၣ်လီၤနီၤ အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်နီၤ အမဲရကၤကျိၣ်စ့ဂ့ၢ်ဝီတၢ်အိၣ်သးခဲအံၤနီၤ ဒီးသုမ့ၢ်ဘၣ်သးပှ့ၤသုဖိတၢ်ဟ့ၣ်သ့ၣ်မတၤသ့ၣ်န့ၣ်နီၤ ပှ့ၤဖးပာ်စၢၤနီၤ, ပှၤလၢအ shopping ဝဲဒၣ်လၢ Amazon ဆူၣ်သ့ၣ်တဖၣ်န့ၣ်နီၤ, ဘၣ်မနုၤဃိလဲၣ် အဝဲန့ၣ် ပှၤပှ့ၤဒၣ် holiday န့ၣ် ပှၤပှ့ၤဒၣ်အါဘျီဒ်န့ၣ် အပှ့ၤကထီၣ်နီၤ, အပှ့ၤကထီၣ်စ့ဘျီ ပှၤဆှၢနာ်က့ကဟဲတုၤကီၢ်စ့နီၤ, အဃိသတးန့ၣ်နီၤ ခဲအံၤန့ၣ် သုမ့ၢ်လဲၤဟး shopping န့ၣ်နီၤ ပှ့ၤပာ်န့ၣ် ခရံာ်အိၣ်ဖျဲၣ်တၢ်ဟ့ၣ်လၢသုဘၣ်သးဟ့ၣ်သုဖိန့ၣ် ပှ့ၤပာ်နီၤ, ပာ်ခူသူၣ်ဃာ်ဘၣ်စၢၤနီၤ, တဘၣ်ပျဲထံၣ်အီၤရ့နီၤ, ပှ့ၤဒီးပာ်ခူသူၣ်ဃာ်လၢ basement အမ့တမ့ၢ်ပာ်ခူသူၣ်ဃာ်လၢအဝဲန့ၣ် ဟံၣ်ဝဲန့ၣ် attic တခါမ့ၢ်ဧါနီၤ, ဒ်န့ၣ်မ့ၢ်နီၤ. အဃိသတးန့ၣ်နီၤ ယဲယခိးကွၢ်လၢ်ဝဲဒၣ်နီၤ ခါဆူညါန့ၣ်နီၤ မတၤကထီၣ်ဝဲဒၣ်ပဒိၣ်လဲၣ်, မတၤကဒိဃုထၢသးလဲၣ်နီၤ. မ့မ့ၢ် Joe Biden န့ၣ် အဝဲတဒိဃုထၢသးလၢၤဘၣ်, အဝဲတဲဝဲဒၣ်လံတ term လီၤမ့ၢ်နီၤ, ဒီးဆိကမိၣ်တကြၢးက့ဘၣ် သးပှၢ်တလၢလံမၤတပ့ၢ်ဘၣ်နီၤ. ဒီး Donald Trump န့ၣ်နီၤ ပထံၣ်ဝဲဒၣ် sign ဝဲဒၣ်အါမးလၢ Donald Trump 2024 နာ်က့သးတဆူၣ်ဘၣ်နီၤ. ဘၣ်မနုၤဃိလဲၣ်နီၤ ပလိၣ်ဘၣ်ဝဲဒၣ်တၢ်ဆီတလဲနီၤ, အဝဲန့ၣ်လၢ Donald Trump အစုပူၤန့ၣ်နီၤ အဝဲမၤတၢ်န့ၣ်နီၤ အဂ့ၢ်အိၣ်နာ်က့သ့ၣ်နီၤ အသးပှၢ်တလၢတမံၤန့ၣ်နီၤ, ဘျီဒ်န့ၣ် အဝဲန့ၣ် focus အါဝဲဒၣ်လၢထဲလီၤလၢအဝဲန့ၣ် ပှၤဝါဖံဖိဒီးပှၤခရံာ်ဖိခံခါလီၤနီၤ. အဃိန့ၣ်ကဲဝဲဒၣ်လၢ overlapping မ့ၢ်နီၤ, ပလိၣ်ဘၣ်ဒၣ်လၢခိၣ်နၢ်လၢကတီၤတုၤသိးခဲလၢာ်နီၤ, ဒီးကမ့ၢ်စ့ၢ်ကီးဝဲဒၣ်ခိၣ်နၢ်လၢအဝဲန့ၣ် ပကတဲလဲၣ် focus ဝဲဒၣ်လၢကမၤဒိၣ်ထီၣ်လဲၤထီၣ်အမဲရကၤတစဲးနီၤ, တမ့ၢ်ထဲလီၤလၢ အဝဲန့ၣ် ခဲအံၤန့ၣ်နီၤ ပတရူးဒၣ်ဝဲန့ၣ်နီၤ, တရူးဒၣ်ဝဲလဲၤလၢညါမ့ၢ်နီၤ, ပတအဲၣ်ဒိးလဲၤတရူးလဲၤလၢညါန့ၣ် တၢ်ခဲလၢာ်ဘၣ် မဟုတ်တရုတ်ရ့ ယအီၣ်ထီညါလီၤတဘၣ်နီတမံၤဘၣ်, ပှၤမ့ၢ်ကးန့ၣ် ယအီၣ်ဘဲလီၤ, ပှၤမ့ၢ်ဖီဝဲန့ၣ် အဝဲန့ၣ် တၢ်တခါအံၤန့ၣ် ယတဘၣ်သးဘၣ်နီၤ, ဘၣ်မနုၤဃိလဲၣ်နီၤ, အဝဲန့ၣ်ဖျါဝဲဒၣ်လၢကစၢ်ယွၤတအဲၣ်ပှၤကိးဂၤဒဲးဘၣ်နီၤ, အဝဲန့ၣ် Afghanistan ပူၤန့ၣ် ပှၤခရံာ်ဖိအိၣ်စ့ၢ်ကီးလီၤနီၤ, ဒီးကစၢ်ယွၤတ့လီၤပှၤကိးဂၤဒဲးဒီး ကဘၣ်အဲၣ်ဝဲကိးဂၤဒဲးမ့ၢ်ဧါနီၤ, ဖဲလၢပှၤဖိဒံဖိသၣ်သ့ၣ်တဖၣ်န့ၣ်နီၤ ပှၤဘၣ်ဆါအီၣ်အီၤဒ်န့ၣ်အီၤဒ်န့ၣ် အဝဲသ့ၣ်သ့ၣ်ညါမတၤဒ်လဲၣ်, သ့ၣ်ညါ သ့ၣ်ညါ ပကတဲလဲၣ်, တမ့ၢ်လၢအအိၣ်ဖျဲၣ်လီၤတဘျီဃီလၢပှၤသိၣ်လိအီၤလၢထူကလုၢ်ယွၤကထါဒီးနီၤ, အဃိသတးန့ၣ် ပမ့ၢ်တဲဒ်န့ၣ်န့ၣ် ဘၣ်ဒိယသး, ဘၣ်မနုၤဃိလဲၣ် ဖျါလီၤဂာ်ဒၣ်လၢကစၢ်ယွၤတအဲၣ်ပှၤကိးဂၤဒဲးဘၣ်နီၤ, ပမ့ၢ်အဲၣ် ပှၤမ့ၢ်အဲၣ်နၤမး နအဲၣ်ဆၢက့ၤပှၤအီၤဒ်န့ၣ် အခီပညီအိၣ်မတၤလဲၣ်နီၤ, ကစၢ်ယွၤန့ၣ် အအဲၣ်ပှၤကိးဂၤဒဲးလီၤမ့ၢ်ဧါနီၤ, အဃိသတးန့ၣ် ယတစဲးဘၣ် ပှၤခရံာ်ဖိမ့ၢ်သူဝဲဒၣ်တၢ်ကတိၤတထံၣ်န့ၣ် ခီဖျိလၢနတဲကစၢ်ယွၤအဃိဒ်အံၤနီၤ, အဝဲန့ၣ် ဟီၣ်ခိၣ်ချၢဝဲအံၤန့ၣ် တၢ်ကဲထီၣ်အါမံၤအါမံၤလီၤနီၤ, ပကဘၣ်မၤစၢၤလိာ်သးနီၤ, ပတဘၣ်တဲလၢ အဝဲန့ၣ် ခီဖျိလၢအဝဲန့ၣ် တအဲၣ်ကစၢ်ယွၤဒ်န့ၣ်အဃိသ့ၣ်ဘၣ်, အဒိ နအိၣ်ဝဲဒၣ်ဟံၣ်ဖိဃီဖိတဒူၣ်နီၤ, ဒီး နအိၣ်ဝဲဒၣ်ဟံၣ်ဖိဃီဖိတဒူၣ်နီၤ, ဟီၣ်ခိၣ်ဖျၢၣ်န့ၣ် လီၤဂာ်ဒ်သိးဟံၣ်ဖိဃီဖိလီၤနီၤ, ဒီးနမၤသ့အီၤဘၣ်, နဒီပုၢ်ဝဲၢ်အီၤဒ်န့ၣ်နီၤ, အိၣ်တ့ၢ်လၢဒဲဝီၤတမၤသ့အီၤဘၣ်ဘၣ်, ဒီးနမ့ၢ်တဲဒၣ်လၢအတအဲၣ်ကစၢ်ယွၤအဃိ အတမၤသ့အီၤဘၣ်န့ၣ်နီၤ, အ fair, အတ fair ဘၣ်မ့ၢ်နီၤ, အဝဲန့ၣ်တဘၣ်စ့ၢ်ကီးဘၣ်နီၤ, ပှၤလၢ Afghanistan လၢအကဲခရံာ်ဖိအိၣ်စ့ၢ်ကီးလီၤနီၤ, ဒီးဘၣ်မနုၤဃိ နမ့ၢ်တဲလၢတအဲၣ်ကစၢ်ယွၤအဃိဒီး ပှၤလၢအအဲၣ်ကစၢ်ယွၤနာ်က့ဘၣ်တၢ်ဘၣ်အီၤဒ်န့ၣ်လဲၣ်နီၤ, အဝဲန့ၣ် I don't like it. ယတစဲးဝဲဒၣ်လၢအဝဲန့ၣ် ပသူဝဲဒၣ်တၢ်ကတိၤဒ်န့ၣ် ပကဲပှၤခရံာ်ဖိန့ၣ်မ့ၢ်နီၤ. လီၤဂာ်ဝဲဒၣ်လၢနီၤ ပှၤဘၣ်တၢ်ကီတၢ်ခဲန့ၣ် ပသးခုနီၤ, နတအဲၣ်ကစၢ်ယွၤအဃိန့ၣ် ဘၣ်ပိာ်ကန့ၣ် အလီၤဂာ်ဝဲဒၣ်ဖျါဘၣ်ယၤဒ်န့ၣ်မ့ၢ် ယတစဲးဘၣ်. ပကဘၣ်ဃ့ဘါထုကဖၣ်န့ၣ်လၢပှၤအဂီၢ်နီၤ, လၢပကတဲလၢတအဲၣ်ကစၢ်ယွၤအဃိ တၢ်ကီတၢ်ခဲဘၣ်အီၤအလီၢ်န့ၣ်နီၤ, တဲလၢယကဲပှၤခရံာ်ဖိ ယကသ့ၣ်နီၣ်ဝဲဒၣ်ပှၤလၢအဘၣ်ကီဘၣ်ခဲကိးဂၤဒဲး လၢအဘၣ်ကွၢ်ဆၢၣ်မဲာ်တၢ်, ယမ့ၢ်ဘါဘျုးဘၣ်ဆိၣ်လၢကစၢ် ဘါဘျုးဘၣ်ဆိၣ်ဂ့ၤလၢကစၢ်ယွၤန့ၣ် မ့ၢ်ဝဲဒၣ်တၢ်ဂ့ၤ, ဘၣ်ဆၣ်ဒီး ပှၤလၢနီၤ အတဘါဘျုးဘၣ်ဆိၣ်ဂ့ၤဒ်သိးယၤသ့ၣ်တဖၣ်န့ၣ်နီၤ ယကဘၣ်ဃ့ဘါထုကဖၣ်ဒ်သိးကဘါဘျုးဘၣ်ဆိၣ်ဂ့ၤဒ်သိးယၤမ့ၢ်နီၤ, အဝဲန့ၣ် ပကဘၣ်အိၣ်ဝဲဒၣ်ဒီးတၢ်ပာ်သးဒ်န့ၣ်. Hey, ယကဲ president တမုာ်ဘၣ်နီၤ, ယကဲ president တသီလီၤဒ်န့ၣ် ပှၤဟဲယါယခိၣ်သးဃံလီၤ ယဆိကမိၣ်ဒ်နီၤ. ယဝဲတဘျီမုၢ်ဂၤတဂၤလၢ Facebook အဝဲတဲဒ်လဲၣ်, တဲဒၣ် တဘျီညါအံၤ ကအိၣ်ဒံးကစၢ်ကျိာ်ကစၢ်ကျါလီၤနီၤ, မၤ နိုင်ငံရေး ဒီးပှၤကိးနကိးနီၤ, မၤဝဲဒၣ်လၢတၢ်ဘူၣ်တၢ်ဘါဒီး မ့ၢ်တလၢဒီး ပှၤတဲလၢနမၤဟးဂီၤကစၢ်ခရံာ်အမံၤ အတဲဒၣ်အံၤဘၣ်နီၤ, အဃိန့ၣ် မၤ နိုင်ငံရေး တဘူၣ်ဘၣ်နီၤ, မၤလၢ ဘာသာရေး နာ်က့မၤတဘူၣ်ဘၣ်နီၤ. Alright, တၢ်ဘျုးဒိၣ်မးလီၤနီၤ, တဟါညါအံၤန့ၣ်နီၤ တၢ်ကစီၣ်န့ၣ်ကမ့ၢ်ဒၣ်ပှဲၤအံၤလီၤနီၤ, လဲၤဒၣ်ဖးထီညါမ့ၢ်နီၤ, နၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးလၢသုဟ့ၣ်ဂံၢ်ဟ့ၣ်ဘါဝဲဒၣ်ယၤနီၤ, ဒီးအဝဲန့ၣ် သုမ့ၢ်ကွၢ်ဝဲဒၣ် Daily Karen News အဆိကတၢၢ်ဘျီန့ၣ် subscribe လၢ channel ဖီလာ်, ဒီးသုသကိးလၢအမံစိာ်မံက့ၤလၢ မံခ့မံသပ့ၤလၢတအိးထီၣ်အနူနၢ်လၢကမၤလိမၤဒိးအါထီၣ် ဒိကနၣ်တၢ်ကစီၣ်သ့ၣ်တဖၣ်န့ၣ်နီၤ တဲပျးဝဲသ့ၣ်လၢ ကဒိကနၣ်တၢ်ကစီၣ်ယ့ၣ်နီၤ. နၤလၢအဂ့ၤကိးဂၤဒဲး.